Alright, hello ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် လါအ့ဖြ့ၣ် 6 သီလံ 2022 မ့ၢ်ဝဲဒၣ် Tuesday မုၢ်ယူာ်ဒီး ခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ခဲအံၤန့ၣ် ပကတဲဘၣ်ဃးဝဲဒၣ် Zelensky ကတိၤလီၤတၢ်ဒီးအဝဲန့ၣ် UN အဂ့ၢ်တစဲးဖိနီၤ. ဘၣ်မနုၤဃိလဲၣ်, မဟါကပူၤကွံာ်တနံၤန့ၣ် ယပာ်ဖျါထီၣ်န့ၢ်ဝဲဒၣ်သုလၢ အဝဲန့ၣ် Russia သုးသ့ၣ်တဖၣ် ဟးထီၣ်ဝံၤအလီၢ်ခံန့ၣ် တၢ်ထံၣ်န့ၢ်ဝဲဒၣ်လၢ ခူပူၤဝ့ၢ်ပူၤလၢအဝဲသ့ၣ်နုာ်လီၤအိၣ်ပာ်တ့ၢ်ဝဲဒၣ်အလီၢ်န့ၣ် ပှၤလီၢ်ကဝီၤဖိ ပှၤကမျၢၢ်ဖိသံဝဲဒၣ်ဒီဒူၣ်, ဒီးတၢ်နာ်ဝဲဒၣ်လၢမ့ၢ်ဝဲဒၣ် Russia သ့ၣ်တဖၣ်အသုးမၤသံဝဲဒၣ်အီၤလီၤနီၤ. တဲဝဲဒၣ်နီၤ လၢကျဲမုၢ်ခိၣ်လၢတၢ်ကပိာ်ကပၤနီၤ ပှၤကမျၢၢ်နီၤ အဝဲန့ၣ် တၢ်ဂီၤတဘ့ၣ်န့ၣ် ယထံၣ်ဝဲဒၣ်နီၤ လၢ Russia မၤသံဝဲဒၣ်ပှၤကမျၢၢ်တဂၤန့ၣ်ယါနီၤ. အဝဲန့ၣ် အဒၢးဝဲဒၣ် ယဆိကမိၣ်အဒၢးဝဲဒၣ်လံာ်ယီၤ ဒီးဟးဝဲဒၣ်ဒီးအထွံၣ်ဖိတဒုနီၤ. ဘျီဒ်န့ၣ် ပှၤခးသံအီၤနီၤ Russia ခးသံအီၤ ဒီးအဝဲလီၤဃံၣ်ဒီးအလံာ်ယီၤဖဲန့ၣ် ထွံၣ်တဒုန့ၣ် အိၣ်ခိးဝဲနီၤ. တၢ်လၢထွံၣ်န့ၣ် တဲဝဲဒၣ်နီၤ အသးတီဒိၣ်န့ၢ်ဒံးပှၤကညီန့ၣ်နီၤ. အဃိသတးန့ၣ် ကၠီပှၤနီၢ်ပှၤသ့ၣ်တဖၣ်နီၤ တလိၣ်ဃူဖိဃူဝၤဘၣ် မၤလၢထွံၣ်တဒုန့ၣ်ဝံၤလီၤ. မၤလၢထွံၣ်တဒုစ့ၢ် အဘုၣ်ထွံၣ်မ့ၢ်နီၤ ဆိကမိၣ်လၢအဂၤတဂ့ၤ တဲအဂၤသုဆိကမိၣ်နါစိၤ. Okay, ဒီး Russia သ့ၣ်တဖၣ်န့ၣ် Russia သုးသ့ၣ်တဖၣ်န့ၣ် မၤသံဝဲဒၣ်ပှၤကမျၢၢ်ဒီဒူၣ် တနီၤန့ၣ်နီၤ တဲဒၣ်မၤတရီတပါဝဲဒၣ် လၢပှၤဖိသၣ်သ့ၣ်မၤသံဝဲဒၣ်နီၤ. မၤသံဝဲဒၣ်ပှၤန့ၣ် ကယဲၢ်ပှၤသံကၠိၣ်န့ၣ်ဒၣ်ထံၣ်န့ၣ်ဒၣ် အဂၤန့ၣ် 410 ညါ, 410 ညါ. ဒီး Zelensky တဝဲန့ၣ်နီၤ တနံၤညါအံၤ တချုးလၢအပာ်ဖျါထီၣ်သးလၢ UN အမဲာ်ညါဒံးဘၣ်န့ၣ် အဝဲအပူၤကွံာ်တနံၤန့ၣ် အဝဲလဲၤဝဲဒၣ်လၢတၢ်လီၢ်ဝဲန့ၣ် ဝ့ၢ်ဝဲန့ၣ်လၢအအိၣ်ဝဲဒၣ်လၢ Ukraine အဝ့ၢ်ခိၣ် Kyiv အကပၤဖဲန့ၣ် လၢ Russia သုးနုာ်လီၤတ့ၢ်ဝဲတၢ်လီၢ်ဒီး အဝဲသ့ၣ်တချုးဟးထီၣ်န့ၣ် မၤသံဝဲဒၣ်ပှၤကမျၢၢ်သ့ၣ်တဖၣ်လၢအကယၤညါ ဒီးတနီၤန့ၣ်ဒွဲၣ်အူထီၣ်ဝဲ. ဒီးတၢ်ဝဲအံၤန့ၣ် လီၤဂာ်ဝဲဒၣ် ဒ်သိးပယီၤသုးသ့ၣ်အတၢ်မၤနီၤ မ့ၢ် Putin ဒီး မင်းအောင်လှိုင် ခဲအံၤ အဟ့ၣ်ကူၣ်ဟ့ၣ်ဖးလိာ်သးဟီဧါနီၤ အခီၣ်ခါန့ၣ်ယါ တခါဃီလီၤဒ်သိးသိးလီၤနီၤ. နကွၢ်စၢ် Putin န့ၣ်နီၤ မၤနုာ်လီၤဒုးပှၤထံကီၢ်န့ၣ် ပှၤထံကီၢ်ဒီတဘ့ၣ်န့ၣ် ခးလီၤဝဲဒၣ်မျိာ်သၣ်သ့ၣ်တဖၣ်န့ၣ်နီၤ ဟံးတၢ်ဟံးတၢ်သ့ၣ် ဟးဂီၤကၠီ ကါသ့ၣ်မ့ၣ်အူအူထီၣ်ကၠီ ပှၤကမျၢၢ်နီၤ သၢကကွဲၢ်ဘျဲၣ်ညါန့ၣ် ဘၣ်ဃ့ၢ်ထီၣ်မးန့ၣ် Putin တဲဒ်လဲၣ်, Putin တဲဒၣ်လၢ တမ့ၢ်ပလဲၤနုာ်လီၤဒုးဘၣ် တဲဒၣ်လၢ ဝဲန့ၣ်ပမၤဝဲဒၣ် စစ်ဆင်ရေး လၢကထီဒါဝဲဒၣ် Nazi သ့ၣ် Nazi မးတအိၣ်နီတဒုဘၣ်နီၤ. အဝဲန့ၣ် အဃိသတးန့ၣ်နီၤ လီအီၣ်ဒၣ်လၢပှၤမဲာ်ညါလီၤနီၤ တလီၤဆီဒီး မင်းအောင်လှိုင် ဒီး စီၤမဲလိဖှဲဘၣ်နီၤ. ဒီးခဲအံၤန့ၣ် မၤသံမၤဝီဝဲဒၣ်ပှၤဒီဒူၣ် လၢကီၢ်ပယီၤစ့ၢ်ကီးန့ၣ် မင်းအောင်လှိုင် မၤသံမၤဝီပှၤဒီဒူၣ်န့ၣ်နီၤ ပှၤတဲန့ၣ်တဲလီၤလၢတမ့ၢ်ဘၣ်နီၤ ပယီၤန့ၣ်နီၤ ဘူးခၣ်လဲၣ်လဲၣ်လီၤနီၤ ပယီၤသုးန့ၣ်. ဒီးဖဲဖဲအံၤန့ၣ်နီၤ Zelensky တဝဲန့ၣ် အဝဲတဝဲန့ၣ်နီၤ ကတိၤလီၤတၢ်လၢ UN Security Council ဒၣ်ဝဲလၢ Thursday လၢအဝဲန့ၣ် Tuesday နီၤ တနံၤညါအံၤဒၣ်ဝဲ မ့ၢ်ဝံၤန့ၣ်နီၤ မၢဝဲဒၣ် Security Council ဒၣ်ဝဲ ဆီတလဲဝဲဒၣ်တၢ်ဘျၢ ဒ်သိးကဟံးဂ့ၢ်ဝီဝဲဒၣ် Russia နီၤ Russia လၢအတၢ်မၤသံမၤဝီဝဲဒၣ်ပှၤကမျၢၢ်ဒ်အံၤနီၤ တဲဒၣ် they shot and killed women outside their houses နီၤ ခးသံဝဲဒၣ်ပှၤပိာ်မုၣ်သ့ၣ်တဖၣ်လၢအဟံၣ်ခီၣ်ထံးလီၤ. မ့ၢ်ဝံၤန့ၣ် they kill entire families, adult and children, and they try to burn the bodies နီၤ မၤသံဟံၣ်ဖိဃီဖိဒီဒူၣ်နီၤ အသးပှၢ်ညီ အဖိသၣ်ညီ မ့ၢ်ဝံၤန့ၣ်နီၤ ဒွဲၣ်အူထီၣ်ဝဲဒၣ်အမိၢ်ပှၢ်လၢကမၤလီၤဘၢဝဲဒၣ်တၢ်အုၣ်ကီၤနီၤ. Zelensky တဲဝဲဒၣ်လၢတနံၤညါအံၤနီၤ လၢအဝဲပာ်ဖျါထီၣ်သးလၢ UN မဲာ်ညါနီၤ. မ့ၢ်ဝံၤန့ၣ် တဲဒၣ်တကးဒံးဘၣ်နီၤ Russia သုးသ့ၣ်တဖၣ်န့ၣ်မၤဝဲဒၣ်ဒ်လဲၣ်နီၤ ပှၤလၢအသံသ့ၣ်တဖၣ်န့ၣ် ပှၤက့ၤကွၢ်န့ၣ်နီၤ လီၤဂာ်ဝဲဒၣ်လၢ တၢ် torture နီၤ torture စံးတၢ်န့ၣ် ပှၤမၤအၢမၤနးနၤ တချုးနသံဒံးဘၣ်နီၤ မၤအၢမၤနးဝဲဒၣ်အီၤနီၤ အဝဲန့ၣ် ကူၣ်တဲာ်ဝဲဒၣ်အစုအခီၣ်သ့ၣ်မ့ၢ်ဂ့ၤ မ့ၢ်ဝံၤန့ၣ်နီၤ အဝဲန့ၣ် ကူၣ်ဝဲဒၣ်အကီၢ်မ့ၢ်ဂ့ၤ ဒီးမ့မ့ၢ်ဝဲဒၣ်ပိာ်မုၣ်န့ၣ်နီၤ မၤတရီတပါဝဲဒၣ်လၢအဖိမဲာ်ညါမ့ၢ်ဂ့ၤနီၤ. အဃိသတးန့ၣ်နီၤ Zelensky တဲဝဲဒၣ်လၢနီၤ Russia တဝဲန့ၣ်နီၤ မၤဝဲဒၣ် crime တၢ်မူတၢ်ရၤဖးဒိၣ်လၢအထီဒါဝဲဒၣ် ဝဲန့ၣ်ပှၤဟီၣ်ခိၣ်ဖိနီၤ. ဒီး Zelensky န့ၣ်နီၤ တဲဝဲဒၣ်လၢနီၤ UN န့ၣ်မ့ၢ်ဝဲဒၣ် တၢ်ကရၢကရိဖးဒိၣ်တခါလၢဟီၣ်ခိၣ်ဒီဘ့ၣ်, ဒီးဖျါဝဲဒၣ်ဖျိဖျိဖျါဖျါလၢ UN န့ၣ်နီၤ မၤတၢ်ကဲထီၣ်လိၣ်ထီၣ်တသ့ဘၣ်. မ့ၢ်အဲၣ်ဒိးတဲလၢတၢ်ကတိၤမုၢ်ဆ့မုၢ်ဂီၤန့ၣ် UN န့ၣ် အတကျၢၤသံဘၣ်နီၤ Zelensky တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် Zelensky ဝဲအံၤန့ၣ်နီၤ ပှၤဝဲအံၤန့ၣ်ဖးဒူညါ, အမဲရကၤတဲအီၤလၢ ဟဲအိၣ်လၢပထံပကီၢ် ပကလဲၤအိၣ်ကၠိနၤ, တဲဒၣ်တၢ်ဒုးတအိၣ်လၢဖဲန့ၣ်ဘၣ်, တၢ်ဒုးအိၣ်လၢဖဲအံၤ. ခဲခဲအံၤန့ၣ် အဝဲကွၢ်လီၤဝဲဒၣ် UN နီၤ, အဝဲန့ၣ် အမဲာ်သးန့ၣ်တဲဒၣ်ဒ်လဲၣ် UN န့ၣ်နီၤ, အဝဲန့ၣ် ပတဲလၢအမဲာ်သးဒီး သုကဆိကမိၣ်ဘၣ်ဖုပှၤတဂၤနီၤ, ကွၢ်လီၤဝဲဒၣ်လၢ UN အဝဲန့ၣ် ပကတဲဒ်လဲၣ် အဝဲန့ၣ် အကွီၢ်ဘျီၣ်ပူၤ မ့ၢ်ဝံၤန့ၣ်နီၤ တဲဒၣ်လၢ UN သ့ၣ်တဖၣ်အံၤန့ၣ် တကျၢၤသံဘၣ်. မ့ၢ်ဘၣ်တဲန့ၣ်မ့ၢ် UN သ့ၣ်တဖၣ်အံၤန့ၣ် တကျၢၤသံဘၣ်နီၤ, အဝဲသ့ၣ်မၤဒၣ်န့ၣ် မတၤဒ်လဲၣ်, အါတက့ၢ်လီၤလၢဃုတၢ်အီၣ်တၢ်အီတၢ်မၤစၢၤဒ်န့ၣ်လီၤ. ဘၣ်ဃးလၢသုဂ့ၢ်ဝီသ့ၣ်တဖၣ်နီၤ အကဲညါလၢဟီၣ်ခိၣ်ဒီဘ့ၣ်ဘီမုၢ်စၢဖှိၣ်ညါန့ၣ် ဖးဝဲတကဲမးတအိၣ်ဘၣ်. နကွၢ်စ့ၢ်ကီးပယီၤန့ၣ် ပှၤသံဒီဒူၣ်, ပှၤဃ့ထီၣ်ညါ UN ကမၤစၢၤကမၤစၢၤမနုၤ, UN ဆ့ၣ်နီၤလၢ UN အကစၢ် council, UN တဲဒၣ်လၢ ပသးကညီၤ ပသးကညီၤ, UN တဲဒၣ်လၢ အဝဲန့ၣ်ပယီၤသုးမၤတၢ်ဝဲအံၤ တကြၢးဘၣ်တသ့ဘၣ် ဘၣ်မနုၤမတၤ ထဲန့ၣ်လီၤ. UN တမၤနီတမံၤဘၣ်. အဃိသတးန့ၣ် ဘၣ်ပိာ်လၢတနံၤညါအံၤ Zelensky တဲဒၣ်လၢ UN သုမ့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်တၢ်ကရၢကရိဖးဒိၣ်တဖု, ဘၣ်ဆၣ်ဒီး ဖျါဝဲဒၣ်လၢ သုမၤတၢ်တသ့ဘၣ်နီၤ, သုတကျၢၤသံဘၣ်. ယစဲးလံမ့ၢ်နီၤ, ယစဲးလံ. ဒီးဖဲအံၤန့ၣ်နီၤ ဖဲအံၤန့ၣ်နီၤ အဝဲန့ၣ် Zelensky န့ၣ် အသးနံၣ်အိၣ် 44 နံၣ်လီၤနီၤ, တပှၢ်ပသ့ၣ်ဘၣ်နီၤ, အါန့ၢ်ယၤနံၣ် 10 ဖိလီၤနီၤ, အသးနံၣ်အိၣ် 44 နံၣ်နီၤ, အဃိသတးန့ၣ် အဝဲတဲလီၤဒၣ် UN ဝဲန့ၣ်ဒူဒူနီၤ, ဒီးဘၣ်ဃးဝဲဒၣ်လၢ Russia မၤသံဝဲဒၣ်ပှၤကမျၢၢ်ဒီဒူၣ်ဝဲအံၤန့ၣ်နီၤ, အဝဲတဝဲန့ၣ် အဲၣ်ဒိးဝဲဒၣ်လၢ UN တဝဲန့ၣ် ဆီတလဲဝဲဒၣ်နီၤ, UN Security Council တဝဲန့ၣ် ဆီတလဲဝဲဒၣ်တၢ်သိၣ်တၢ်သီတၢ်ဘျၢကဟံးဂ့ၢ်ဝီဝဲဒၣ် Russia သ့ၣ်တဖၣ်အံၤနီၤ, ဒီးနကွၢ်စၢ်လီၤပျံၤဒိၣ်မး, Russia သ့ၣ်တဖၣ်မၤသံမၤဂီၤဝဲဒၣ်ပှၤကမျၢၢ်ဒ်အံၤဒီး တၢ်မ့ၢ်တဟံးဂ့ၢ်ဝီဘၣ်အီၤန့ၣ် အဝဲဒုးဝဲဒၣ် Ukraine မ့ၢ်နၢၤန့ၣ် ကဒုးဝဲဒၣ်မနုၤလဲၣ်, ကဒုးဝဲဒၣ် Poland ကဒုးဝဲဒၣ်အဝဲန့ၣ် Latvia, Lithuania နီၤ, ထံကီၢ်သ့ၣ်တဖၣ်န့ၣ် တဘ့ၣ်ဝံၤတဘ့ၣ်လီၤနီၤ. အဃိသတးန့ၣ်နီၤ အမဲရကၤသ့ၣ်ဒီး communist သ့ၣ်န့ၣ် တဘျီညါအံၤန့ၣ် အဝဲန့ၣ် တမံၤဒီးအဒုးတၢ်တဘူၣ်လၢၤဘၣ်နီၤ. ဒီးပမ့ၢ်တဲလၢအဒုးတၢ်တဘူၣ်ဘၣ်ဒီး အမ့ၢ်ဒုးဝဲဒၣ်သပှၢ်ဒီး ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီမ့ၢ်ကဲထီၣ်အီၤဒ်န့ၣ် ပကလဲၤစံၣ်ဖဲလဲၣ်, သီသ့ၣ်ခါလၢ်အိၣ်ဒံးဧါ, ပတဲလၢညါ ဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီန့ၣ်နီၤ ပှၤကညီဖိလဲၤစံၣ်အိၣ်ခူသူၣ်ဝဲဒၣ်လၢသီသံၣ်ခါလၢ်နီၤ, သီသံၣ်ခိၣ်အခါလၢ်ကစၢၢ်ကလိကျါနီၤ. ခဲအံၤဒ်န့ၣ်နီၤ သီသံၣ်ခါလၢ်ကတအိၣ်ဘၣ်, ဘၣ်လဲၤအိၣ်လၢ Colorado ကစၢၢ်ကျါဟီဧါနီၤ, တသ့ၣ်ညါဘၣ်နီၤ, ဟဲထီၣ်လၢ Minnesota ကစၢၢ်ကျါဟီဧါနီၤ. အဝဲန့ၣ် အဃိသတးန့ၣ်နီၤ Zelensky တဝဲတနံၤညါအံၤန့ၣ် တဲလီၤဝဲဒၣ် UN ဒ်န့ၣ်, ဒီးပကကွၢ်စၢ်ဝဲနီၤ UN သ့ၣ်တဖၣ်န့ၣ်နီၤ အမူဒါမ့ၢ်မနုၤလဲၣ်နီၤ, ဒီးအဝဲသ့ၣ်မၤဝဲဒၣ်တၢ်မနုၤလဲၣ်မ့ၢ်နီၤ, ပကကွၢ်စၢ်ဝဲ ပကကွၢ်စၢ်ဝဲတစဲးဖိမ့ၢ်နီၤ. ဒီးအဝဲန့ၣ် UN Security Council န့ၣ်မ့ၢ်ဒၣ်မတၤဒ်လဲၣ်နီၤ, လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီဝံၤအလီၢ်ခံန့ၣ်နီၤ, လၢဖးဆါအကျါန့ၣ် တၢ်ကရၢကရိဖးဒိၣ်ဟဲထီၣ်ဝဲဒၣ်တဖု လၢဘၣ်တၢ်ကိးဝဲဒၣ်လၢ United Nation တဝဲ, ဒီး United Nation ဝဲအံၤန့ၣ်နီၤ အဝဲတဝဲန့ၣ် တၢ်ဒုးအိၣ်ထီၣ်ဝဲဒၣ်လၢ ကဘှါရှဲဝဲဒၣ်ဟီၣ်ခိၣ်ဒီဘ့ၣ်နီၤ တၢ်ကီတၢ်ခဲနီၤ တၢ်သဘံၣ်သဘုၣ်အကလုာ်ကလုာ်သ့ၣ်တဖၣ်အံၤနီၤ ကဘှါရှဲသကိးဝဲဒၣ်နီၤ, လၢတၢ်န့ၣ်အဃိန့ၣ် တၢ်သူၣ်ထီၣ်ဝဲဒၣ် ဟီၣ်ခိၣ်ဘီမုၢ်တဘျုးဘ့ၣ်ပာ်ဖှိၣ်မၤသကိးတၢ် United Nation ဝဲန့ၣ် ဟဲအိၣ်ထီၣ်ဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံနီၤ, ဒီးဟီၣ်ခိၣ်တၢ်ဒုးဖးဒိၣ်တဘျီခံဘျီဘျီန့ၣ် ပှၤသံဝဲဒၣ်အါမး, ဒီးတၢ်ဒုးတၢ်ယၤသ့ၣ်တဖၣ်လီၤသအုးသပှီၤဝဲဒၣ်ဒိၣ်မးနီၤ. မ့ၢ်ချုးမ့ၢ်ဒါန့ၣ် ပကရှဲလၢခံနီၤ. သုကနၣ်တၢ်လၢပျၢၤဆူၣ်ဆူၣ်န့ၣ် ယကတဲဘၣ်သု လၢပျၢၤ ဟီၣ်ခိၣ်တၢ်ဒုးဖးဒိၣ်ကဲထီၣ်ဝဲဒၣ် okay okay တဲတဲဒၣ်ဘၣ်န့ၣ် လဲၤတလၢ okay နီၤ. ဒီးနမ့ၢ်ကွၢ်န့ၣ်နီၤ လၢအဝဲန့ၣ် UN အဖွဲ့န့ၣ်နီၤ UN အဖွဲ့န့ၣ် UN အတၢ်ကရၢကရိအကျါန့ၣ် တၢ်အဒ့လၢအရ့ဒိၣ်ကတၢၢ်န့ၣ် မ့ၢ်ဝဲဒၣ် အဝဲန့ၣ် UN Security Council နီၤ တၢ်ဘံၣ်တၢ်ဘၢအ council တဝဲနီၤ. တၢ်ဝဲတမ့ၢ် council လၢပှၤသးဝံၣ်တၢ်ဘၣ်နီၤ လၢလၢလၢ တမ့ၢ်ယခါနီၤ council council okay တဲကလၤဝါကျိာ်တပံာ်ဘၣ်နီၤ. ဒီး council တဝဲန့ၣ် မ့ၢ်ဝဲဒၣ်အရ့ဒိၣ်ကတၢၢ်ဒၣ်ဝဲနီၤ. ဒီးလၢ 1964 ဖဲန့ၣ်န့ၣ်နီၤ အဝဲသ့ၣ်ထံၣ်လိာ်ဝဲဒၣ်သးအဆိကတၢၢ်တဘျီနီၤ 1946 ဖဲန့ၣ် 46 နီၤ သုအိၣ်ဖျဲၣ်တဂၤဂၤလံဧါနီၤ. ဝ့ၢ် သုမ့ၢ်အိၣ်ဖျဲၣ်ဒ်သုအိၣ်လၢအနံၣ်ဒီကယၤလံနီၤ. Anyway နီၤ 1946 ဖဲန့ၣ် ဒီးလၢ 2022 ဖဲန့ၣ်န့ၣ်နီၤ Russia န့ၣ် နုာ်လီၤဒုးဝဲဒၣ် Ukraine ဝံၤအလီၢ်ခံန့ၣ်နီၤ Ukraine အကီၢ်ခိၣ် Volodymyr Zelensky တဝဲန့ၣ်နီၤ မၢဝဲဒၣ် UN တဝဲ ကပတုာ်ဝဲဒၣ်နီၤ ကပတုာ်ဝဲဒၣ် Russia အတၢ်ဒုးဝဲအံၤ ဃ့ထီၣ်ဝဲဒၣ်နီၤ. ဘၣ်ဆၣ်ဒီးနီၤ ပကတဲတၢ်လဲၣ် UN သ့ၣ်အတၢ်ဖံးတၢ်မၤအီၤဒ်န့ၣ်နီၤ, ဒ်ထံဒိၣ်ကီၢ်လဲၢ်အတၢ်သိၣ်တၢ်သီတၢ်ဘျၢအဃိန့ၣ်နီၤ, အဝဲသ့ၣ်က respond ဝဲဒၣ်တဘျီဃီနီၤ, ဒ်သိးပှၤမ့ၢ်ဃ့ထီၣ်တၢ်မၤစၢၤဘၣ်ဒ်န့ၣ် ကမၤစၢၤဝဲဒၣ်တဘျီဃီဒ်န့ၣ်တသ့ဘၣ်နီၤ, တသ့ဘၣ် ဘၣ်မၤဝဲဒၣ်မနုၤလဲၣ်နီၤ, တဲဒၣ်လၢ UN Security Council န့ၣ်နီၤ, ထံကီၢ်လၢအမ့ၢ်ဝဲဒၣ် အဖွဲ့ဝင် နီၤ, အကရူၢ်နီၤ, အ member န့ၣ် အိၣ်ဝဲဒၣ် 15 ဘ့ၣ်နီၤ, 15 ဘ့ၣ်အကျါန့ၣ်နီၤ, ထံကီၢ်ယဲၢ်ဘ့ၣ်န့ၣ်နီၤ, မ့ၢ်ဝဲဒၣ် အမြဲတမ်းအဖွဲ့ဝင် နီၤ, အမြဲတမ်းအဖွဲ့ဝင် န့ၣ် ထီဘိကမံးတံာ်နီၤ, ထီဘိကမံးတံာ်ဒ်သိး NCA အခိၣ်နီၤ, ဂီၤဖးဖီသ့ၣ်တဖၣ်နီၤ, ဒီးပှၤမ့ၢ်တဲထီဘိကမံးတံာ်န့ၣ်ယၤ တၢ်လၢထီဘိကမံးတံာ်န့ၣ် တကြၢးအိၣ်နီတဘျီဘၣ်. နပာ်လီၤလၢထီဘိကမံးတံာ်ဝံၤအလီၢ်ခံ မ့ၢ်တကျၢၤသံဘၣ်န့ၣ် နကထုးထီၣ်အကလဲၣ်. လီၤဂာ်ဒ်သိးခဲအံၤန့ၣ် KNU အဝဲန့ၣ် အဝဲန့ၣ် အထီဘိကမံးတံာ်တနီၤအကျါမ့ၢ်နီၤ, တနီၤအကျါ လၢအကဲဝဲဒၣ်ဂီၤဖးဖီသ့ၣ်တဖၣ်န့ၣ်နီၤ, ထီဘိကမံးတံာ်ဘျီဒ်န့ၣ် ဃုထၢလိာ်သးလၢအလူနီၤ, အဝဲန့ၣ် ယတဲတမုာ်ဘၣ် ခိၣ်ဆူတအိၣ် မဲတအိၣ်လၢၤဘၣ် မဲာ်ချံထံၣ်ဒၣ်နာ်က့သ့ၣ်နီၤ, တၢ်သူၣ်လီသးကွံန့ၣ်တလၢာ်နီတဘျီဘၣ်. အဃိသတးန့ၣ်လၢ UN အပူၤစ့ၢ်ကီးန့ၣ် ထီဘိကမံးတံာ်သ့ၣ်တဖၣ်န့ၣ် အိၣ်ဝဲဒၣ်ယဲၢ်ဘ့ၣ်နီၤ, ထံကီၢ်ယဲၢ်ဘ့ၣ်, ဒီးအဝဲန့ၣ်မ့မ့ၢ်ဒၣ်ထံကီၢ်အဂၤအဘ့ၣ် 10 အီၤဒ်န့ၣ် အဝဲသ့ၣ်န့ၣ်နီၤ ကဘၣ်တရံးဝဲဒၣ်အသးနီၤ, ဆီတလဲဝဲဒၣ်လီၤဘျီဘျီကန့ၣ်နီၤ, ဒီး အဝဲန့ၣ် UN Security Council ဝဲအံၤန့ၣ်နီၤ အဝဲသ့ၣ်မူဒါဝဲဒၣ်လၢကဘၣ်ဟံးဝဲဒၣ်နီၤ နိုင်ငံတကာငြိမ်းချမ်းရေး နီၤ, ထံကီၢ်ဂၤတၢ်မုာ်တၢ်ခုၣ်နီၤ, တၢ်ဘံၣ်တၢ်ဘၢအဂီၢ်န့ၣ်နီၤ, အဝဲသ့ၣ်တဖၣ်န့ၣ် ကဘၣ်သူဝဲဒၣ်တၢ်စိကမီၤလၢဘၣ်မၤဝဲဒၣ်တၢ်လၢအကြၢးအဘၣ်သ့ၣ်တဖၣ် ဒ်သိးကဘၣ်ဖီၣ်ဃံးဝဲဒၣ်ထံကီၢ်နီၤ, ဒ်န့ၣ်သ့ၣ်တဖၣ်မ့ၢ်ဂ့ၤ, ဘၣ်ဆၣ်ဒီးနီၤ တဲဝဲဒၣ် UN Security ဝဲန့ၣ်နီၤ အဝဲသ့ၣ်တဖၣ်နီၤ ပကတဲဒ်လဲၣ် ကမၤဝဲဒၣ်တၢ်ဆၢတဲာ်လီၤတံၢ်လီၤဆဲးန့ၣ်နီၤ ကီဝဲဒၣ်ဒိၣ်မးနီၤ, ကခးလီၤဝဲဒၣ်တၢ်ကလုၢ်တဲာ်တဲာ်န့ၣ် ကီဒိၣ်မး, အဝဲမ့ၢ်ခးလီၤတၢ်ကလုၢ်အီၤဒ်န့ၣ် လၢအထီဘိကမံးတံာ်အဃိးဖးဖီအကျါတဘ့ၣ်နီၤ, တၢ်လၢဃိးဖးဖီထီဘိကမံးတံာ်ကျါန့ၣ် အဝဲသ့ၣ်အိၣ်ဝဲဒၣ်လၢ veto နီၤ, veto power, veto စံးတၢ်န့ၣ်နီၤ လီၤဂာ်ဝဲဒၣ်ဒ်သိး အိးထီၣ်တထံၣ်မ့ၢ်လၢာ် ကျၢၢ်လီၤတထံၣ်မ့ၢ်လ့နီၤ, မ့ၢ်တဲတထံၣ်အီၤန့ၣ်ဝံၤလီၤ. အဃိသတးန့ၣ် ထံကီၢ်ဂၤ 15 ဘ့ၣ် ဒီး မ့ၢ်ဆၢတဲာ်လၢ okay နီၤ, အဝဲန့ၣ် Russia ဝဲအံၤနုာ်လီၤဒုး Ukraine ပဘၣ်မၤအီၤဒ်န့ၣ်လီၤ. ဘၣ်ဆၣ်ဒီးလၢထီဘိကမံးတံာ်အကျါ Russia ပာ်တရူးပာ်ကီၤလီၤသူး, sorry, Russia ပာ်တရူးပာ်နီၤ, အဃိသတးန့ၣ် အဝဲန့ၣ် တရူးလၢအကဲဝဲဒၣ် Russia အသိၣ်ဒီးဝဲမ့ၢ်တဲဒၣ် no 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 ဘျီဒ်န့ၣ် UN မၤဒ်လဲၣ် okay နီၤ, အလီၤဂာ်ကန့ၣ်နီၤ, အဃိသတးန့ၣ် UN အီၤဒ်န့ၣ်နီၤ မၤတၢ်ဆၢတဲာ်လီၤတံၢ်လီၤဆဲးတန့ၢ်ဘၣ်နီၤ, အဃိသတးန့ၣ်နီၤ UN Security Council ဝဲအံၤန့ၣ် မၤတၢ်ဒ်လဲၣ်နီၤ, မၤတၢ်ဒ်လဲၣ်, ဒီးထီဘိကမံးတံာ်ထံကီၢ်ယဲၢ်ဘ့ၣ်န့ၣ် မ့ၢ်ဝဲဒၣ် USA နီၤ, America, UK, United Kingdom, တရူးနီၤ, China, Russia နီၤ, ဒီး France နီၤ, တၢ်ယဲၢ်ဘ့ၣ်န့ၣ် ကဲဒၣ်ထီဘိကမံးတံာ်နီၤ, ဒီးလီၤဂာ်ဝဲဒၣ်လၢ UN ဝဲအံၤအထီဘိကမံးတံာ်အကျါန့ၣ် ဂုာ်ပှ့ၤအိၣ်ဝဲဒၣ်ခံဘိ လၢအမ့ၢ်ဝဲဒၣ် China ဒီး Russia နီၤ, အဃိသတးန့ၣ် ဂုာ်ပှ့ၤခံဘိန့ၣ်နီၤ, ဒီး တဲဝဲဒၣ်မ့ၢ်နီၤ လၢအဝဲသ့ၣ်ဒုးအိၣ်ထီၣ်ဝဲဒၣ်နီၤ Security Council ဝဲအံၤလၢ 1946 ဝံၤအလီၢ်ခံန့ၣ်နီၤ, လၢ ပကတဲဒ်လဲၣ် geography နီၤ ဟီၣ်ခိၣ်ဂီၤတၢ်အိၣ်သးအလီၢ်န့ၣ်နီၤ အဝဲသ့ၣ်တဖၣ် သူၣ်ထီၣ်ဝဲဒၣ်ဒ်န့ၣ်နီၤ ဒ်အကြၢးအဘၣ်အသိးမ့ၢ်နီၤ, ဒီး ဘၣ်ဆၣ်ဒီးနီၤ တရူးတဝဲန့ၣ် တဘျီခါန့ၣ် အဝဲသ့ၣ်မ့ၢ်ဒၣ် Chiang Kai-shek နီၤ, Chiang Kai-shek ပဒိၣ်အခၢၣ်စးတဝဲနီၤ, ဖဲန့ၣ်န့ၣ်နီၤ Chiang Kai-shek ပဒိၣ်န့ၣ် တဘျီခါန့ၣ် အမဲရကၤတဝဲ support ဝဲဒၣ် ဟ့ၣ်လီၤဝဲဒၣ်တၢ်စုကဝဲၤဒီဒူၣ်လၢကဒုးဝဲဒၣ် Mao Zedong ဘၣ်ဆၣ်ဒီး Mao Zedong မၤနၢၤဝဲဒၣ် Chiang Kai-shek နီၤ, အဃိသတးန့ၣ် အမဲရကၤမဲာ်ဖ့နီၤ, okay ဒ်လဲၣ်ဂ့ၤသ့ၣ်န့ၣ်နီၤ, ဒီး လၢ 1949 ဖဲန့ၣ်နီၤ တရူးတၢ်ပၢၢ်ဆၢဝံၤဝဲဒၣ်လီၢ်ခံန့ၣ်နီၤ အဝဲသ့ၣ်က့ၤသုးက့ၤအသးလၢ Taiwan နီၤ, Chiang Kai-shek န့ၣ်နီၤ ပဒိၣ်တဝဲက့ၤသုးက့ၤသးလၢ Taiwan, ဘၣ်ဆၣ်ဒီးလၢ 1971 တဝဲန့ၣ် လၢ UN အ conference တဝဲန့ၣ်နီၤ တရူးအလီၢ်တဝဲန့ၣ် တရူးအလီၢ်တဝဲန့ၣ် တၢ်ဟ့ၣ်လီၤက့ၤဝဲဒၣ်ဆူ တရူး communist အထံကီၢ်တဝဲနီၤ, Russia အလီၢ်ဒ်န့ၣ်နီၤ လၢအပူၤကွံာ်န့ၣ်မ့ၢ်ဒၣ် Soviet နီၤ, Soviet ဘၣ်ဆၣ်ဒီးနီၤ လၢ 1991 Soviet လီၤပှီၢ်ဒ်န့ၣ် Russia သ့ၣ်တဖၣ်ကဲထီၣ်က့ၤဝဲဒၣ် ထီဘိကမံးတံာ်ဃီၤဖးဖီနီၤ, ဒီး veto အာဏာနီၤ, veto power န့ၣ် ကဲဒၣ်မတၤဒ်လဲၣ်နီၤ, ဒ်တဲမုၢ်ကၢအသိး အိးထီၣ်တထံၣ်မ့ၢ်လ့ ကျၢၢ်လီၤတထံၣ်, အိးထီၣ်တထံၣ်မ့ၢ်လၢၢ် ကျၢၢ်လီၤထံၣ်မ့ၢ်လ့နီၤ, ယတဲန့ၣ်က့ ခိၣ်နူာ်တမၤလၢၤဘၣ်နီၤ. ဒီးထံကီၢ်ယဲၢ်ဘ့ၣ်န့ၣ်နီၤ အဝဲန့ၣ် အရ့ဒိၣ်ဝဲဒၣ်ဒိၣ်မးနီၤ, လၢ UN Security Council ပူၤန့ၣ်နီၤ, အဝဲသ့ၣ်တဖၣ်န့ၣ် သူဝဲဒၣ် veto power ဘျီဒ်န့ၣ် တြူာ်ကွံာ်ဝဲဒၣ်သ့နီၤ. အဃိသတးန့ၣ် ပှၤမ့ၢ်တဲဝဲဒၣ်လၢ okay နီၤ, တၢ်ဒုးတၢ်ယၤဝဲအံၤန့ၣ် ပကဘၣ်စံၣ်ညီၣ်ဝဲဒၣ် Russia ဒ်အံၤလီၤ. ဒီးထံကီၢ်တဘ့ၣ်အကျါလီၤနီၤ, မ့ၢ်တဲဝဲဒၣ်လၢ no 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 ဘျီဒ်န့ၣ် UN မၤတသ့နီတမံၤဘၣ်. နဆိကမိၣ်စၢ်ကွၢ်နီၤ, လီၤဆးသၣ်ဆံးအါလဲၣ်, နမၤတၢ်မနုၤမးတသ့လၢၤဘၣ်နီၤ, နထံကီၢ်အိၣ်ယဲၢ်ဘ့ၣ်လၢအအိၣ်ဒီး veto အာဏာ ဘျီဒ်န့ၣ်နီၤ, န့ၣ်အကြၢးဆီတလဲဝဲဒၣ်မ့ၢ်နီၤ. အဃိသတးန့ၣ် တနံၤညါအံၤ Zelensky တဲအီၤ နသု UN သ့ၣ်တဖၣ်တကျၢၤသံဘၣ်, နသုဆီတလဲဝဲဒၣ်, နသုကြၢးဆီတလဲဝဲဒၣ် UN Security Council နီၤ, အမၤတၢ်အဂ့ၢ်အဝီသ့ၣ်တဖၣ်အံၤန့ၣ် နသုကြၢးဆီတလဲဝဲဒၣ်, ယဆိကမိၣ်ကြၢးဆီတလဲက့နီၤ. ဒီးဖဲအံၤန့ၣ်နီၤ တဲဒၣ်နီၤ, အဝဲန့ၣ်လၢ UN Security အဝဲန့ၣ် အဝဲသ့ၣ်မ့ၢ်မၤဝဲဒၣ်တၢ်ဟ့ၣ်ဝဲဒၣ်တၢ်ဖးအဆၢကတီၢ်ဒၣ်လဲာ်န့ၣ်နီၤ, ထံကီၢ်တဘ့ၣ်န့ၣ်နီၤ, ထံကီၢ်တဘ့ၣ်လီၤ မ့ၢ်တဲဝဲဒၣ် no န့ၣ် အဝဲသ့ၣ်မၤဝဲဒၣ်တသ့လၢၤဘၣ်. ထံကီၢ်အဂၤ 15, 16, 17, sorry ထံကီၢ်အဂၤဘ့ၣ် 14 ဘ့ၣ် မ့ၢ်ဟ့ၣ် thumbs up နာ်က့ တဘ့ၣ်လီၤနီၤ, တဘ့ၣ်လီၤမ့ၢ်ဟ့ၣ် thumbs down န့ၣ် UN မၤတၢ်တသ့နီတမံၤလၢၤဘၣ်. နဆိကမိၣ်စၢ် UN တခါအံၤဒ်နီၤ, ဖးအဝဲန့ၣ် အီၣ်ကၢ်သံညါနီၤ, ထံကီၢ်တဘ့ၣ်လီၤ မ့ၢ်ဟ့ၣ်နၤ thumbs down လၢထံကီၢ်လၢအဝဲန့ၣ် အကဲနဃိးဖးဖီထီဘိကမံးတံာ်အကျါ မ့ၢ်ဟ့ၣ်နၤ thumbs down နမၤသ့နီတမံၤအီၤဒီး နကမၤဒ်လဲၣ်မ့ၢ်နီၤ. Okay ဒီးဆူညါန့ၣ်နီၤ တဲဒၣ် အဒိနီၤ Ukraine တဝဲတၢ်ဒုးဝဲအံၤမ့ၢ်စဲးကဲထီၣ်ထီဘိန့ၣ်နီၤ, လၢ UN ထီဘိကမံးတံာ်ထံကီၢ်အကျါန့ၣ်နီၤ, အဝဲသ့ၣ်တဖၣ်နီၤ, အဝဲသ့ၣ်တဖၣ်န့ၣ် လၢအကစၢ်ထံကီၢ်မ့ၢ်ဘၣ်ဘျုးအဂီၢ်လီၤနီၤ, ကွၢ်လၢအထံကီၢ်တၢ်ဘၣ်ဘျုးအဂီၢ်, ဒီးမ့ၢ်ပဲာ်ဆါဝဲဒၣ် မ့ၢ်တြူာ်ကွံာ်ဝဲဒၣ် တၢ်ဆၢတဲာ်တခါခါန့ၣ် UN မၤတၢ်တသ့လၢၤနီတမံၤဘၣ်နီၤ. ဒီးနမ့ၢ်ကွၢ်ဒၣ်လၢ 2020 အပူၤန့ၣ်နီၤ, လၢတၢ်ကဆီတလဲဝဲဒၣ်နီၤ veto power နီၤ, တၢ်ကဘၣ်သူဝဲဒၣ်ဒ်လဲၣ်ဒ်လဲၣ်န့ၣ်နီၤ, Franco Mexican နီၤ, တီထီၣ်ဝဲဒၣ်ထံကီၢ်အဘ့ၣ် 100 တဝဲန့ၣ် ထောက်ခံဝဲဒၣ်နီၤ, တူၢ်လိာ်ဝဲဒၣ်နီၤ. ဒီးလၢအဝဲန့ၣ်တၢ်ဃ့ထီၣ်အပူၤန့ၣ်နီၤ, တဲဒၣ်လၢဒ်သိး မ့ၢ်ဟဲထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤလၢထံကီၢ်တဘ့ၣ်ဘ့ၣ်လၢ မ့ၢ်မၤသံမၤဝီတၢ်ဒီဒူၣ်ဒီထၢနီၤ, ဒ်န့ၣ်န့ၣ်နီၤ, ထံကီၢ်ယဲၢ်ဘ့ၣ်လၢအကဲဝဲဒၣ် ထီဘိကမံးတံာ်ဃိးဖးဖီသ့ၣ်တဖၣ်န့ၣ် အဝဲန့ၣ်သူဝဲဒၣ် veto အာဏာတသ့ဘၣ် ဒ်န့ၣ် တၢ်ကဟးဆှဲမ့ၢ်နီၤ, ဒ်သိးသုတသူဝဲဒၣ် veto power ဘၣ်, တၢ်ကဟးဆှဲ ဘၣ်ဆၣ်ဒီး ပကတဲဒ်လဲၣ်နီၤ, အဝဲသ့ၣ်အီၤဒ်န့ၣ် တပာ်ဂၢၢ်ပာ်ကျၢၤဘၣ်. ဒီးနမ့ၢ်ကွၢ်ဝဲဒၣ်လၢ မ့မ့ၢ်ဝဲဒၣ်လၢ UN Security Council အဖွဲ့အကျါ ထံကီၢ်အဘ့ၣ်တထံၣ်လၢအ rotate ဝဲဒၣ်နီၤ, လၢအတမ့ၢ်ဝဲဒၣ်ထီဘိကမံးတံာ်အကျါအီၤဒ်န့ၣ်နီၤ, တဲဝဲဒၣ်လၢခံနံၣ်တဘျီန့ၣ် တၢ်ဃုထၢထီၣ်ဝဲဒၣ်နီၤ, တၢ်ဃုထၢထီၣ်ဝဲဒၣ်ထံကီၢ်လၢအဝဲန့ၣ် ကပာ်ဃုာ်ဝဲဒၣ်လၢ UN Security အကျါနီၤ, ဒီးအဝဲသ့ၣ်ဃုထၢထီၣ်ဝဲဒၣ်လၢလီၢ်ကဝီၤတဝဲနီၤ, လၢကီၢ်မိၢ်ပှၢ် Asia ဒီး Africa န့ၣ် ယဲၢ်ထံကီၢ်န့ၣ် ယဲၢ်ဘ့ၣ်, ဒီး Latin America နီၤ, ဖဲန့ၣ်န့ၣ် ထံကီၢ်ခံဘ့ၣ်, ဒီးမုၢ်ထီၣ်ကီၢ်ယူရပၤန့ၣ် ထံကီၢ်တဘ့ၣ်, ဒီးမုၢ်နုာ်ကီၢ်ယူရပၤန့ၣ် ထံကီၢ်ခံဘ့ၣ်, ဒီးခဲအံၤန့ၣ် လၢ 2022 လါအ့ဖြ့ၣ်အဆၢကတီၢ်န့ၣ်နီၤ, ထံကီၢ်လၢအတမ့ၢ်ဒၣ်ထီဘိကမံးတံာ်အကျါ ထံကီၢ်အဘ့ၣ် 10 န့ၣ်မ့ၢ်ဒၣ် India, Ireland, Kenya, Mexico, Norway နီၤ, ဒီးလၢ December ခဲကၢၤန့ၣ်နီၤ, အဝဲန့ၣ် Belgium သ့ၣ် Brazil သ့ၣ် Gabon, Ghana, Arab နီၤ, အဝဲန့ၣ်ထံကီၢ်သ့ၣ်တဖၣ်န့ၣ် လၢ 2023 ခဲကၢၤန့ၣ် အဝဲသ့ၣ်အနံၣ်ကပှဲၤထီၣ် ဒီးတၢ်ကဃုထၢထီၣ်ဝဲဒၣ်ထံကီၢ်အသီနီၤ, ဒီးလၢ UN Security အကျါန့ၣ်နီၤ ပကတဲဒ်လဲၣ်, လၢ UN Security အကျါန့ၣ်နီၤ, ထံကီၢ်သ့ၣ်တဖၣ်အဲၣ်ဒိးနုာ်လီၤဝဲဒၣ်, ဘၣ်မနုၤဃိလဲၣ်နီၤ, နမ့ၢ်နုာ်လီၤဘၣ်ဝဲဒၣ်လၢ UN Security အကျါန့ၣ်နီၤ, ပကတဲဒ်လဲၣ်, နစိာ်ကဖီထီၣ်တၢ်မ့ၢ်ဂ့ၤနီၤ, နမၤဂ့ၤထီၣ်ဝဲဒၣ်နထံကီၢ်သ့ၣ်တဖၣ်မ့ၢ်ဂ့ၤနီၤ, တၢ်ခွဲးတၢ်ယာ်သ့ၣ်အိၣ်ဝဲဒၣ်မ့ၢ်နီၤ. အဃိသတးန့ၣ်နီၤ, ယဆိကမိၣ် UN ဝဲအံၤမၤတၢ်န့ၣ်နီၤ, တလၢခၢၣ်ဖးဒိၣ်နီၤ, အတၢ်ဘျၢဝဲန့ၣ်တဘၣ်ဘၣ်နီၤ. နဒုးအိၣ်ထီၣ်ဝဲဒၣ်တၢ်ကရၢကရိတဖုဝဲအံၤ လၢနကစံၣ်ညီၣ်ဝဲဒၣ် တၢ်တမ့ၢ်တတီသ့ၣ် နကမၤသကိးဘှါရှဲသကိး, ဘၣ်ဆၣ်ဒီး နလဲၤဟ့ၣ်ကဒီးဝဲဒၣ် အဝဲန့ၣ်ပှၤထံကီၢ်ယဲၢ်ဘ့ၣ်လီၤန့ၣ် အတၢ်စိကမီၤလီၤဆီ ဒီးတၢ်ယဲၢ်ဘ့ၣ်အကျါမးန့ၣ် တဘ့ၣ်လီၤမ့ၢ်တဲနၤ no ဘၣ်ဒ်န့ၣ် နစုကၢ်ခီၣ်ကၢ် နမၤတၢ်တသ့နီတမံၤလၢၤဘၣ်. အဃိသတးန့ၣ် တနံၤညါအံၤန့ၣ် Zelensky တဲဝဲဒၣ်လၢ UN သုဝဲသ့ၣ်တဖၣ်အံၤန့ၣ် သုတကျဲသံဘၣ်ဝဲအံၤန့ၣ်နီၤ ယတူၢ်လိာ်ဝဲဒၣ်နီၤ 100% လီၤနီၤ UN သ့ၣ်တဖၣ်န့ၣ် very useless နီၤ တကျဲသံဘၣ်. အိၣ်လၢ Biden မၤလၢာ်က့လီၤ မ့ၢ်ဟ့ၣ်လၢပှၤန့ၣ်ဂ့ၤဒၣ်ခီ ထဲပှၤကိးနံၤဒဲးလီၤ. ယတသ့ၣ်ညါဘၣ် ယဘၣ်ဟ့ၣ် tax ခံမၢညါဒ်နီၤ ယစ့အိၣ်လၢဘၣ်အူန့ၣ် တအိၣ်အါလၢၤဘၣ်အဃိန့ၣ် ဘၣ်မၤကလဲၣ်တသ့ၣ်ညါဘၣ်. Alright တၢ်သံကွၢ်အိၣ်ဒံးဧါ, သုကနၣ်ဝဲအံၤန့ၣ် ယဆၢမုၢ်လၢ်လၢကဲဘျုးလၢသုဂီၢ်နီၤ သုမ့ၢ်ပဲာ်ထံနီၤဖးန့ၣ်နီၤ. Okay ရ့ဒိၣ်ဒိၣ်မးလၢပကဘၣ်ဒိးနုာ်ဒိးနၤ တဟါညါအံၤကမ့ၢ်ဝဲဒၣ် ပှဲၤအံၤလီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် ဟ့ၣ်ယၤ thumbs up ကွဲးလီၤ comment subscribe လၢ Daily Karen News Channel ဖီလာ်တက့ၢ်. နၤလၢအဂ့ၤကိးဂၤဒဲး bye bye.